အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်လၢတၢ်လီၢ်ကိးပူၤဒဲးနီၤ ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ တနံၤညါအံၤန့ၣ်မ့ၢ်ဝဲဒၣ်လါ January 4 သီ 2023 န့ၣ်လီၤ. ကဟဲတဲန့ၢ်လိာ်သးတၢ်ကစီၣ်စှၤထံ ဒ်လၢယပာ်လၢဃာ်ဝဲဒၣ်တၢ်ဂ့ၢ်ခိၣ်တီတၢ်မဲာ်ညါအသိးန့ၣ်လီၤ. တၢ်ဂ့ၢ်အိၣ်လီၤခံထံၣ်သၢထံၣ်လီၤ. ပကတဲန့ၢ်လိာ်သးနီၤ အဝဲဒၣ်ယတဟဲမၤဘၣ်ဝဲဒၣ်တၢ်ကစီၣ် event ဘၣ် ခီဖျိသးလၢယတဝံတဝီလံလၢဘၣ်ဒီး ဟဲက့ၤကွၢ်ကရီတၢ်ကစီၣ်ဒီး ပကတဲန့ၢ်လိာ်သးဒီး original တၢ်ကစီၣ်သ့ၣ်တဖၣ်န့ၣ် ယပာ်လီၤဃာ်ဝဲဒၣ်လၢ YouTube description ဖီလာ်န့ၣ် သုမ့ၢ်အဲၣ်ဒိးကွၢ်သုလဲၤကွၢ်က့ၤဝဲဒၣ်သ့န့ၣ်လီၤ. တၢ်ဂ့ၢ်ပိာ်ထွဲန့ၣ် ပကစးထီၣ်တဲဝဲဒၣ်ဆိလၢ Russia ဒီး Ukraine တၢ်ဒုးတၢ်ဂ့ၢ်ပိာ်ထွဲ တစဲးတမှဲလၢတနံၤညါန့ၣ်လီၤ. ဖဲမဟါကအုန့ၣ် ယတဲဝဲဒၣ်ဒီပုၢ်ဝဲၢ်ဘၣ်ဃးဒီး အဝဲ Ukraine လဲၤခးလီၤဝဲဒၣ်တၢ်လီၢ်ဖဲ Donetsk နီၤ တၢ်လီၢ်လၢ ကီၢ်ရ့ၣ်လၢ Donetsk လၢအမ့ၢ်ဝဲဒၣ် Russia လဲၤထီၣ်န့ၢ်ဝဲဒၣ် သ့န့ၢ်ဝဲဒၣ် တၢ်လီၢ်သ့ၣ်တဖၣ်န့ၣ် ဝ့ၢ်တဖျၢၣ်လၢကိးဝဲဒၣ်နီၤ ဝ့ၢ် Makiivka တဖျၢၣ်န့ၣ်န့ၣ် အဝဲ မဟါကအုန့ၣ် တဲဝဲဒၣ်သံဝဲဒၣ်63 ဂၤနီၤ Russia အသုး63 ဂၤ ဘၣ်ဆၣ်သနာ်က့တနံၤညါအံၤန့ၣ် တၢ်ကစီၣ်က့ၤတဲအါထီၣ်ဝဲဒၣ် ခီဖျိအဝဲဃုအါထီၣ်ဝဲဒၣ်ပှၤသံဝဲဒၣ်ကလၢကက့န့ၣ် 89 ဂၤ ခီဖျိတၢ်အါထီၣ်ဝဲဒၣ်တစဲးနီၤ တၢ်အါထီၣ်ဝဲတစဲး ဖဲတၢ်လီၢ်ဖဲ Donetsk န့ၣ်လီၤ. ဒီး Ukraine န့ၣ် တဲဝဲဒၣ်သူဝဲဒၣ် drone မ့ၢ်ဂ့ၤ သူဝဲဒၣ်အဝဲကျိဖးဒိၣ် HIMARS လၢအမဲရကၤဟ့ၣ်လီၤတခါန့ၣ်မ့ၢ်နီၤ ခးဝဲဒၣ်န့ၣ်လီၤ. ဒီးဖဲဖဲန့ၣ်နီၤ အဝဲဒၣ် Putin န့ၣ် အဝဲ မၢပှၤတီၣ်ထီၣ်ဝဲဒၣ်စံၣ်ညီၣ်ကွီၢ်တဖုလၢအဝဲကလီၤသမံသမိးဝဲဒၣ် ကလီၤသမံသမိးဝဲဒၣ်တၢ်ကဲထီၣ်အသးဖဲဖဲန့ၣ်န့ၣ် တဲဝဲဒၣ်တၢ်လီၢ်ဖဲဖဲန့ၣ် တဲဝဲဒၣ်သုးန့ၣ်အိၣ်ဝဲဒၣ်အဂၤ700 ညါနီၤ တဲဝဲဒၣ် တၢ်လီၢ်ဖဲဖဲန့ၣ် သုးအိၣ်ဝဲဒၣ်အဂၤ700 ညါ အဃိသတးန့ၣ်ဒီးမ့ၢ် Ukraine နီၤ ခီဖျိအဲၣ်ဒိးတဲဝဲဒၣ် Russia န့ၣ် အဒုၣ်အဒါန့ၣ် လဲၤသ့ၣ်ညါဝဲဒၣ်ဒ်လဲၣ်လၢအသုးန့ၣ် လၢဝဲဒၣ် အိၣ်ဖဲဖဲန့ၣ်ဒီး Ukraine ခးလီၤတၢ်မ့ၢ်တဲသံဖးအါညါတၢ်တဘျီန့ၣ်နီၤ ဘျီန့ၣ် တၢ်ကဘၣ်လီၤသမံသမိးဝဲဒၣ်န့ၣ်လီၤ. ဒီးဖဲဖဲန့ၣ် Putin န့ၣ် အသးပှၢ်တၢ်က့နီၤ အသးပှၢ်တၢ်ဘျီဒ်န့ၣ် ဃုသ့ၣ်ညါဝဲမ့ၢ်ဝဲသ့ၣ်အလီၢ်ခၢၣ်ဟီဒီး ဘၣ်ဝဲဒၣ်လၢ ပသ့ၣ်ညါတၢ်လီၤနီၤ ဘၣ်ဝဲဒၣ်လၢလါ December 31 သီဟါ အဝဲဒၣ်ဘၣ်ဝဲဒၣ်လၢပှၤကဆိးသီဝဲဒၣ်နံၣ်ထီၣ်သီဒီး ပှၤကိးဂၤဒဲးန့ၣ် အဝဲအဲၣ်ဒိးသူၣ်ဖှံသးညီလီၤ. ဒီးဖဲဖဲန့ၣ် သုးဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်သုးလၢအသီ သုးလၢအညါကၢ်ညါဘီၣ် သုးလၢတၢ်ထၢန့ၢ်အီၤဖဲအပူၤကွံာ် ပှၤလိၣ်ဘၣ်ဝဲဒၣ်သုး Putin လိၣ်ဘၣ်သုးဟ့ၣ်လီၤဝဲဒၣ်သုးနီၣ်ဂံၢ်ဟးထၢပှၤတရၢန့ၣ်မ့ၢ်နီၤ ဒီးသုးသ့ၣ်တဖၣ်န့ၣ် အါတက့ၢ်ဒၣ်သုးပှၤ ပှၤကတဲကလဲၣ် အကဲပှၤကစၢၢ်ခိၣ်တအိၣ်ဘၣ်လၢခိလၢဝ့ၢ်ဘၣ် ဒ်သိးလၢတၢ်လီၢ်လၢအိၣ်ဝဲဒၣ်လၢဝ့ၢ်ချၢ ပှၤထၢန့ၢ်အဝဲသ့ၣ်လဲၤကဲသုးမ့ၢ် တမ့ၢ်အနၢ်ပ့ၢ်နၢ်ပၢၢ်တၢ်အါဘၣ် ဒီးသုးသ့ၣ်တဖၣ်နာ်က့န့ၣ် တမ့ၢ်လၢပှၤလီၤဝဲဒၣ် training တၢ်သိၣ်လိအယံၤထဲန့ၣ်ညါဘၣ်နီၤ အဃိန့ၣ် တၢ်လဲၤပာ်ဝဲန့ၣ်အဂၤ700ဃၣ်ဃၣ် ဒီးအဝဲသံဝဲဒၣ်န့ၣ် တဲဝဲဒၣ်ခီဖျိသးလၢ သုးဖဲန့ၣ်နီၤ တၢ်တနီၤန့ၣ် အတၢ်ဂဲၤဝဲဒၣ် phone နီၤ တၢ် သုးဖဲန့ၣ်တရၢဒ်တၢ်လဲၤဆှၢဃီဒီး တမ့ၢ်ဝဲဒၣ်လၢဒ်သိးလၢပတဲဒ်မးလၢ တနီၤနီၤဒီးအဲၣ်ဒိးလဲၤဒုးတၢ်တမ့ၢ်ဘၣ် တၢ်ထၢနၤဒီးတၢ်လဲၤဆှၢနၤန့ၣ်လဲၤနီၤ တမ့ၢ်လၢအသူၣ်ပာ်သးပာ်ဘၣ် တနီၤနီၤ ပာ်ဝဲဒၣ်လၢမုၢ်နံၤဒိၣ်မုၢ်နံၤထီယဲဒီး ကသ့ၣ်နီၣ်အဖိအမါ ကသ့ၣ်နီၣ် အဖိသၣ်မုၣ်ဖိကဒံကဒါကအိၣ်ယၤသ့နီၤ တၢ်အါလၢညါဘီၣ်လီၤမ့ၢ်နီၤ လဲၤဖဲန့ၣ် အဃိန့ၣ် အတၢ်ဂဲၤဝဲဒၣ် phone အသ့နီၤ ဂဲၤဝဲဒၣ် phone ဂဲၤဝဲဒၣ်ဒီး social media မ့ၢ်နီၤ အဃိသတးန့ၣ်ဒီး ကမၤဝဲဒၣ် က twist လီၤတၢ် ကမၤဝဲဒၣ် social media ဒ်သိး ပပာ်လီၤဝဲဂဲၤဒၣ် phone ဆၢကတီၢ်န့ၣ် တဲဝဲဒၣ် Ukraine န့ၣ်သူဝဲဒၣ် Hamas ကျိလၢ ကျိဖးဒိၣ် Hamas လၢအမဲရကၤဟ့ၣ်အီၤတခါန့ၣ် အအိၣ်ဝဲဒၣ်ဒီးပှၤဖီၣ်န့ၢ်ဝဲဒၣ် GPS မ့ၢ်နီၤ အဃိန့ၣ်န့ၣ် အဝဲ change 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 ဝဲဒၣ်ဒုၣ်ဒါဒီး လဲၤန့ၢ်ဘၣ်ဝဲဒၣ်အ GPS တကွဲးလၢအီၤ ဒုၣ်ဒါအိၣ်ဝဲဒၣ်ဖဲန့ၣ်တပူၤ န့ၢ်ဘၣ်ဝဲဒၣ် အဝဲပျၢ်လီၤဝဲဒၣ်ဖဲန့ၣ်လီၤ တၢ်တချုးလၢပျၢ်လီၤဘၣ်ဒီး ပှၤပျၢ်လီၤလံလူကဲနီၤ ဘၣ်လၢ အဝဲဒၣ်ခရံာ်အိၣ်ဖျဲၣ်မ့ၢ်ဂ့ၤ ဒ်သိးပတဲန့ၣ် နံၣ်ထီၣ်သီ ပှၤဆီသီမ့ၢ်ဂ့ၤဒီး အဝဲဒၣ် Putin ခးလီၤတၢ်လဲၤလူလီၤအဃိန့ၣ်က့န့ၣ် န့ၢ်ဘၣ်ဝဲဒၣ် GPS ဖဲန့ၣ်တထံၣ်လီၤဒီး အဝဲပျၢ်လီၤဝဲဒၣ်ဖဲန့ၣ်သံဝဲဒၣ်60 ဘျဲၣ်နီၤ ဒီး နီၢ်ကီၢ်န့ၣ် ဒ်သိးပတဲန့ၣ် သုးလၢအညါဘီၣ်သုးလၢအသီသ့ၣ်တဖၣ်န့ၣ် အသံဒီဒူၣ်အသံအါန့ၢ်ဒံး နာ်က့န့ၣ် အဝဲလၢ Russia တခီပၤန့ၣ် အဝဲတဟဲတဲဖျါဝဲနီတဘျီဘၣ်နီၤ တဘျီညါအံၤအၢၣ်လီၤဝဲကစီဒီနီၤ သံဒီးတဲဝဲဒၣ်သံန့ၣ် 89 ဂၤနီၤ တမ့ၢ်အသံဝဲဒၣ်400 ဒ်သိးလၢ Ukraine တဲဝဲဘၣ် တဲဝဲဒၣ်ဒ်န့ၣ် အဃိသတးန့ၣ်ဒီး အဝဲ ယကနၣ်ဝဲဒၣ်တၢ်ကစီၣ်တခါအံၤ ဝဲဒၣ်ဆၢကတီၢ်ဖဲန့ၣ် ဘၣ်ဝဲဒၣ်လၢ ပှၤသုးဖိသ့ၣ်တဖၣ်န့ၣ် ဂဲၤလိာ်ကွဲ phone နီၤ တၢ်ကဲန့ၣ်ဒီး ကထဲန့ၢ်လိာ်သး message ကဆှၢန့ၢ်လိာ်သးတၢ်ဂီၤတၢ်ဖီၣ်ယၤသ့နီၤ လၢ family အိၣ်လံ လဲၤဘၣ်ဒီးကအိးထီၣ်ဝဲဒၣ် internet ယဆိကမိၣ်မ့ၢ်သုးမ့ၢ်ဝဲတဒုးဂဲၤအီၤ phone ဘၣ်ဟီအဒိးတဘၣ်ယံၤဘၣ်နီၤ တၢ်န့ၣ် အဂဲၤအီၣ်ဟုၣ်ဝဲ အဂဲၤခူသူၣ်ဝဲနီၤ အဂဲၤခူသူၣ်အဃိဒီး ဒုၣ်ဒါဖီၣ်န့ၢ်ဝဲဒၣ် GPS န့ၣ် အဃိသတးန့ၣ်ဒီး ယကနၣ်တၢ်ကစီၣ်ဃီဒီး အဝဲဒုးသ့ၣ်နီၣ်ထီၣ်က့ၤယၤလၢတဘျီတခီၣ် ပကွၢ်ဝဲဒၣ် အဝဲဒၣ်တၢ်ကစီၣ်ဟး မ့ၢ်မတၤ YouTube ဖဲလဲၣ်နီၤ အဝဲဒၣ်ပပှၤကလုာ်သ့ၣ်တဖၣ်လၢလဲၤတၢ်မဲာ်ညါပာ်လီၤတၢ်ဂီၤပာ်လီၤတၢ်ဖီၣ်သ့ၣ်ညါ ယနၢ်တပၢၢ်ဘၣ်နီၤ မ့ၢ်အပာ်လီၤပိစၢ်ကလဲၣ်အဃိန့ၣ်န့ၣ် ပှၤတနီၤနီၤဒီး တဲဝဲဒၣ်လၢမ့ၢ်ပာ်လီၤတၢ်ဂီၤကဲန့ၣ် အကဲဝဲဒၣ်ဒ်သိးလၢ အတဂ့ၤဝဲဒၣ်ဘၣ်နီၤ ခီပညီဒုၣ်ဒါမၤန့ၢ်ဝဲဒၣ်နတၢ်ခူသူၣ် အမၤန့ၢ်ဝဲဒၣ်နခီၣ်ယီၢ်လီၢ် ကမၤန့ၢ်ဝဲဒၣ်န GPS အကဒံကဒါမ့ၢ်နီၤ အဃိသတးယဆိကမိၣ်အဘၣ်ဃး ယကနၣ်တၢ်ကစီၣ်ယသ့ၣ်နီၣ်မ့ၢ်နီၤ ယသ့ၣ်နီၣ်လၢအဝဲဒၣ်ပှၤတနီၤနီၤတဲဝဲဒၣ်မ့ၢ် ဒ်သိးလၢ ပှၤကညီနာ်က့ လဲၤတၢ်မဲာ်ညါလံလၢဘၣ်ပာ်လီၤ မ့ၢ်အပာ်လီၤဃိလၢတၢ်လီၢ်ခံအပာ်လီၤဝဲခါဖဲန့ၣ် တဘျီတခီၣ်န့ၣ် လဲၤလီၤတဘျီတခီၣ်န့ၣ် လဲၤကီကီဒိကီအိၣ်က့နီၤ အဃိန့ၣ် danger ယဲနီၤ တၢ်နကွၢ်လၢအဒိကဲ Russia Ukraine န့ၣ် အဝဲ Russia သုးန့ၣ် အဝဲဂဲၤ phone အဃိန့ၣ်ဒီး Ukraine န့ၢ်ဝဲတကွဲးတပျၢ်လီၤဝဲဒၣ် Hamas တၢ်အဝဲ Hamas န့ၣ် အိၣ်ဒီးဖီၣ်ဃာ်ဝဲဒၣ် အဝဲသ့ၣ်အတၢ်သ့ၣ်ညါအိၣ်ယမ့ၢ်နီၤ အ technology န့ၣ် ဖီၣ်န့ၢ်ဝဲဒၣ် signal ဖီၣ်န့ၢ်ဝဲဒၣ် GPS ဒီးပျၢ်လီၤဝဲထံဃီန့ၣ်လီၤ. ဒီးဖဲဖဲန့ၣ် တကးဒံးဘၣ်နီၤ အန့ၣ်န့ၣ် ဝ့ၢ်တဖျၢၣ်မ့ၢ်ကိးဝဲဒၣ်လၢ ဝ့ၢ် Makivka နီၤ ဒီးဝ့ၢ်အိၣ်ဒံးတဖျၢၣ်ဒံးနီၤ ဖဲလၢတခီပၤလၢ Russia တခီပၤန့ၣ် အဝဲတၢ်ကစီၣ်ပာ်ဖျါကဒီးဝဲဒၣ် ဖဲန့ၣ် တနံၤညါ 4 သီနီၤ ပာ်ဖျါကဒီးဝဲဒၣ်လၢဝ့ၢ်တဖျၢၣ်နီၤ ဖဲ 3 သီတၢ်ကဲထီၣ်သးန့ၣ် ခီပညီ ဝ့ၢ်တဖျၢၣ်န့ၣ် ကိးကဒီးဝဲဒၣ်မံၤလၢဝ့ၢ် Hushika နီၤ အဝ့ၢ်တရၢအမံၤဘူးကလီၤဂာ်လိာ်သးညါနီၤ တၢ်လၢဝ့ၢ် Hushika န့ၣ် အိၣ်ဝဲဒၣ်လၢ Donetsk ကီၢ်လီၤ ကီၢ်ရ့ၣ် Donetsk ဒီးအိၣ်ဝဲဒၣ်လၢ Ukraine မုၢ်ထီၣ် အကီၢ်မုၢ်ထီၣ်တခီပၤနီၤ ဖဲန့ၣ် တဲဝဲဒၣ်ခီဖျိသးလၢ Ukraine န့ၣ် ခးလီၤဝဲဒၣ် drone မ့ၢ်ဂ့ၤ ခးလီၤဝဲဒၣ် ကျိဖးဒိၣ် Hamas သ့ၣ်မ့ၢ်ဂ့ၤနီၤ Russia တဲဝဲဒၣ်လၢ Russia တၢ်ကစီၣ်တခီပၤန့ၣ် တဲဝဲဒၣ် သးခးဟးဂီၤဘၣ်ဝဲဒၣ် Ukraine အကျိ Hamas နီၤ Hamas န့ၣ် ပသ့ၣ်ညါလၢအမဲရကၤဆှၢန့ၢ်အီၤ အဝဲဒီးဟးဂီၤဝဲဒၣ်လွံၢ်ခိၣ် လီၤဒီးခးသံဝဲဒၣ်သုးန့ၣ် ခဲလၢာ်ခဲဆ့န့ၣ် 200 ဂၤနီၤ ခးသံဝဲဒၣ် Russia အသုးန့ၣ် အခဲလၢာ်ခဲဆ့န့ၣ် 200 ဂၤန့ၣ် ပၣ်ဃုာ်ဝဲဒၣ်ဒီး သုးတမှံၤ သုးတမှံၤန့ၣ် ဒ်သိးပတဲတ့ၢ်အသိးန့ၣ်လီၤ သုးလၢအဝဲလဲၤ တမှံၤလဲၤငါသုးဒိးငါသးရၢန့ၣ်မ့ၢ်နီၤ ခဲလၢာ်ခဲဆ့န့ၣ် 200 ဂၤန့ၣ်လီၤ. မ့ၢ်အမ့ၢ်တမ့ၢ်ဧါဒီးတသ့ၣ်ညါဘၣ် Russia ဒီးတဲဝဲဒၣ်ဒ်န့ၣ် ဒီးမ့ၢ်လၢ Ukraine ပာ်တၢ်ကစီၣ်ဒီး ယတဲကဒါဝဲနီတမံၤဒံးဘၣ်နီၤ အန့ၣ်ကဲထီၣ်သးစ့ၢ်ကီးနီၤအဃိန့ၣ် အဝဲခးလိာ်သးယၢ်ပာ်ယၢ်ပာ်လီၤနီၤ အဝဲဒၣ်မ့ၢ်ဝဲဒၣ်တၢ်ဒုးအဆၢကတီၢ်န့ၣ်လီၤဒီး လီၤတံၢ်လံနီၤ Putin န့ၣ် ကဲမၢဝဲဒၣ်ပှၤလီၤသမံသမိးဝဲဒၣ်တၢ်ကဲထီၣ်သးသ့ၣ်တဖၣ်န့ၣ် ဒီးပှၤလၢ ခီပညီ သုးဟးဒၣ်အိၣ်ဒီးသုးခိၣ်သုးနၢ်မ့ၢ်နီၤ အိၣ်ဒီးပှၤအ့ၣ်ဆါအဃိန့ၣ်ဒီး တၢ်ကဘၣ်လီၤသမံသမိးဝဲဒၣ်မူနီၢ်ဒီး တၢ်ကဟ့ၣ်အီၤဝဲဒၣ်တၢ်စံၣ်ညီၣ်နီၤ ခီပညီမ့ၢ်နကွၢ်ထွဲဝဲဒၣ် ကွၢ်ထွဲဝဲဒၣ်ပုၢ်ဒ့ကၢ်လံၤယဲလဲၣ် မ့ၢ်ယကွၢ်ထွဲဝဲဒၣ်သုးဖိသံၣ်ဖိဒ်လဲၣ် တၢ်ဘၣ်ကဲထီၣ်သးညါတဘၢဘၢညါဒီးတၢ်လီၢ်ဖဲန့ၣ်ဒီး အဝဲသ့ၣ်ပာ်ဃာ်စ့ၢ်ကီးဝဲဒၣ်တၢ်စုကဝဲၤကျိချံဒီဒူၣ်ဟးဂီၤလၢာ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဖဲဖဲန့ၣ် တနံၤညါအံၤ 4 သီအံၤနီၤ အဝဲဒၣ် Putin တဲလီၤစ့ၢ်ကီးဝဲဒၣ်တၢ်လၢတၢ်ကစီၣ်အပူၤတခါနီၤ အဝဲတဲတၢ်ကစီၣ်တခါန့ၣ် တဘၣ်ဃးဝဲလၢတၢ်သံ ဖဲလၢတၢ်ဒုးတခါဘၣ်နီၤ ဖဲနကထံၣ်ဝဲဒၣ်တၢ်ဂီၤတခါအံၤဒီးဝဲ ဟဲဖျါထီၣ်ခဲခဲအံၤမ့ၢ်နီၤ ဘၣ်ဃး Putin န့ၣ် တဲဝဲဒၣ်လၢ ဆူမဲာ်ညါ 2 လါဒီး 3 လါန့ၣ် အဝဲသ့ၣ်ကဂုာ်ကျဲးစၢး တ့ထီၣ်ဝဲဒၣ်ကျိချံမ့ၢ်ဂ့ၤ drone မ့ၢ်ဂ့ၤ helicopter မ့ၢ်ဂ့ၤ ကျိတဘျုးခါညါတဲဝဲဒၣ်နီၤ သ့ၣ်တဖၣ်န့ၣ်လၢကမၤဝဲဒၣ်လၢအဆိအချ့ technology လၢအပတီၢ်ထီတဲဝဲဒၣ် technology လၢအဂ့ၤ ဆူမဲာ်ညါ 2 လါ 3 လါလၢအဝံၤန့ၣ်လီၤ. ဒီးတၢ်ဘၣ်မနုၤအဃိလဲၣ် Russia တဲဝဲဒၣ်သးကလဲၤဒုး Ukraine 3 သီယါ 3 သီလၢအဝံၤဒီး ခဲကဲပှဲၤသီလံလီၤ ဒီးမ့ၢ်တဘၣ်လၢၤဘၣ်နီၤ 300 ဘျဲၣ် အဃိန့ၣ်ဒၣ် 3 သီန့ၣ် ဝ့ၢ်ခိၣ်န့ၣ် သးကလဲၤထီၣ်ဝဲဒၣ် 3 သီ 3 သီကဲထီၣ်တနွံ တနွံခံနွံလီၤဒီး အတၢ်လဲၤဖးထီတုၤဃီၤလၢခဲကဲတဝံၤဒံးဘၣ်. အဃိဒၣ်န့ၣ် လီၤမဲာ်ဆှးယဲၢ်နီၤ လီၤမဲာ်ဆှးယဲၢ်ဒီးအသုးသ့ၣ်တဖၣ်န့ၣ် ဟီဒုဒီး တမ့ၢ်သုးလၢက့အစီအိၣ်က့ဘၣ် အထၢန့ၢ်ဝဲဒီး န့ၢ်ဝဲနီၣ်ဂံၢ်နီၣ်ဒွးဒီးအါမးန့ၣ်နီၤ အနီၣ်ဂံၢ်နီၣ်ဒွးဒၣ်တၢ်အါနာ်က့တၢ်တမ့ၢ်အက့အစီအိၣ်ဘၣ်န့ၣ်နီၤ ဒီးဒ်သိးလၢသုးသ့ၣ်တဖၣ်န့ၣ် သံဝဲဒၣ်အါဖီခိၣ်န့ၣ် ပှၤလၢအဘၣ်ထွဲဘၣ်ဃးနီၤ ခီပညီအမိၢ်မ့ၢ်ဂ့ၤ အပုၢ်မ့ၢ်ဂ့ၤ အတၢ်အဲၣ်တီမ့ၢ်ဂ့ၤ အဖိမ့ၢ်ဂ့ၤသ့ၣ်တဖၣ်န့ၣ်နီၤ အဝဲဒၣ်ကဲထီၣ်တၢ်သးအုးမးနီၤ အဝဲသ့ၣ်လဲၤပာ်လီၤဝဲဒၣ်ဖီကွီၤ လၢပှၤမၤန့ၢ်ဝဲဒၣ်လီၢ်တတီၤလၢတၢ်သးအုးလၢ အဝဲသ့ၣ်အဆွေမျိုးလဲၤလၢတၢ်မဲာ်ညါသံမးနီၤ အန့ၣ်အဃိန့ၣ်ဒီး အဝဲကဲထီၣ်တၢ်မဲာ်ဆှးလၢ Russia ဂီၢ်က့နီၤ အဝဲဆှၢပှၤတၢ်မဲာ်ညါဒီး ပှၤတခးဘၣ်ကျိ ပှၤတခးဘၣ်တၢ်နီတမံၤ ပှၤအိၣ်အိၣ်ဒီးပှၤလဲၤခးလီၤသံဝဲဒၣ်ဒီဒူၣ်ထဲန့ၣ်လီၤ. ဒီးအဝဲဒၣ် Putin န့ၣ် တဲဝဲဒၣ်လၢသးကမၤဂ့ၤထီၣ်ဝဲဒၣ်အကျိ technology လၢအဂ့ၤနီၤ ဆူမဲာ်ညါ 2 လါ 3 လါလၢဝံၤ လၢကလဲၤဒုးတၢ်ဒီး Russia Ukraine န့ၣ်လီၤ. ဒီးအဝဲ Zelensky နီၤ Ukraine အကီၢ်ခိၣ်နာ်က့ တဲပလီၢ်ဝဲဒၣ် အပှၤထံဖိကီၢ်ဖိအိၣ်လၢတၢ်မဲာ်ညါမ့ၢ်ဂ့ၤ ဒီးအိၣ်ဝဲဒၣ်လၢ ခူပူၤဝ့ၢ်ပူၤသ့ၣ်တဖၣ်မ့ၢ်ဂ့ၤဒီး ဘၣ်ကနၣ်ဝဲဒၣ်မ့ၣ်အူကိးမးမးလီၤနီၤ အဝဲစးအံၤမ့ၢ်သီၣ်န့ၣ် သုဘၣ်စံၣ်လီၤ ခဲကဲန့ၣ် သ့ၣ်ညါဝဲဒၣ်လၢ အဝဲ Putin န့ၣ် ခီပညီ Russia န့ၣ်မ့ၢ်နီၤ ကဟဲက့ၤခးကဒါအံၤ အဝဲသ့ၣ် အဝဲ ဖးနးမ့ၢ်နီၤ ကဟဲခးဒၣ်ဖးနးခီဖျိအသုးတသံအယၤသးပှ့ၤဒၣ်က့ၤ ဒီးအဝဲအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢနံၣ်ထီၣ်အယံၤတဘ့ၣ်အံၤန့ၣ် အကက့ၤထီၣ်ခးဒီးဝဲဒၣ် Ukraine အသီတဝီ ဘၣ်မနုၤအဃိလဲၣ် တနၢၤဝဲအဲၣ်ဒိးမၤတုၤလၢအနၢၤလီၤမ့ၢ်နီၤ အဃိန့ၣ် တဂၤဂၤလၢတအဲၣ်ဒိးဟ့ၣ်ဆူအဃိန့ၣ် နးခါယၤခါန့ၣ် ကဘၣ်ဝဲဒၣ်ဖးယံာ်န့ၣ်နီၤ ဒီးဝဲနီၤ ဒီး Putin န့ၣ် ပာ်ဖျါစ့ၢ်ကီးဝဲဒၣ်တနံၤညါအံၤ ပာ်ဖျါစ့ၢ်ကီးဝဲဒၣ်တနံၤညါအံၤနီၤ သးအိၣ်ဝဲဒၣ်ဒီးသးချံတဘ့ၣ်တဲဝဲဒၣ် အချံတဘ့ၣ်န့ၣ် အတီဝဲဒၣ်ဒီးကျိဖးဒိၣ်နီၤ အချံတဘ့ၣ်န့ၣ် တဲဝဲဒၣ်ကလဲၤဆှၢဃီၤဝဲဒၣ်လၢ ပီၣ်လဲၣ် Atlantic တၢ်လီၢ်လၢအဘူးဝဲဒၣ်ဒီး အမဲရကၤပာ်လီၤဝဲဒၣ် အပှၤတၢ်လီၢ်တၢ်ကျဲဖဲန့ၣ်ဝဲဒၣ် ဒီးတဲဝဲဒၣ် အကဘီယူၤတမ့ၢ် sorry ကဘီထံ အကဘီထံတဘ့ၣ်န့ၣ် တဲဝဲဒၣ် တီဝဲဒၣ်ဒီးကျိဖးဒိၣ်တခါန့ၣ်နီၤ ကျိဖးဒိၣ်တခါန့ၣ် ခးတၢ်ယံၤ တဲဝဲဒၣ် ယံၤမး ခးတၢ်ချ့မးခွံစးတဲဝဲဒၣ် အခးတၢ်ချ့န့ၢ်ဒံးဝဲဒၣ်ကျိဖးဒိၣ် normal န့ၣ် ခွံစးမ့ၢ်နီၤ အဝဲ nine time န့ၣ်နီၤ ခွံစးလီၤ နကွၢ်ထွဲချံချုးလၢၤဘၣ် ယဆိကမိၣ်သးနီၤ. ဒီးတဲဝဲဒၣ်ကျိ သးကျိချံတခါအံၤ သးကျိဖးဒိၣ်တခါအံၤန့ၣ် တဲဝဲဒၣ် ဟီၣ်ခိၣ်ချၢဒီတဖျၢၣ်န့ၣ် ပှၤတၢ်တအိၣ်နီတဂၤဒံးဘၣ် တဲဝဲဒၣ် အဝဲဒၣ် ပှၤလူၤသးခံတချုးနီတဂၤဘၣ် ဒီးပှၤတၢ်တအိၣ်နီတဂၤဒံးဘၣ်နီၤ. ခီပညီမ့ၢ်အိၣ်ဒၣ်ထဲသးတၢ်တဂၤလီၤ. အတဲဝဲဒၣ်ကဲန့ၣ် ယမ့ၢ်တမ့ၢ်အီၤဒီးယတသ့ၣ်ညါဘၣ်နီၤ. အကစၢ်တဲဝဲကဲန့ၣ်လီၤ တၢ်ကစီၣ်ပာ်ဖျါဝဲဒၣ်ကဲန့ၣ်လီၤ. အဃိသတးန့ၣ်ဒီး မ့ၢ်တမ့ၢ်အီၤတသ့ၣ်ညါဘၣ်မ့ၢ်နီၤ အန့ၣ်ကလဲၤသုးဃီၤဝဲဒၣ်နီၤ. အဃိန့ၣ် ဘူးဃီၤသုးဃီၤအသးဒီးဘူးထီၣ်ဘူးထီၣ်ဒီးအမဲရကၤတံၢ်တံၢ်လီၤ. ဒီးအဝဲဒၣ်ပဘၣ်ယိၣ်ဒၣ်စ့ၢ်ကီး 2023 ဒီးမ့ၢ် တၢ်ဒုးတကဒိၣ်ထီၣ်ဘၣ်ဖုးန့ၣ်လီၤ. အန့ၣ်တခါနီၤ ဘၣ်ဃးလၢတၢ်ဒုးတၢ်ယၤအဂ့ၢ်ဒ်နီၤ ပတနံၤညါဒုးအိၣ်ဝဲဒၣ်ပှဲၤပှဲၤအံၤလၢပ update လိာ်သးနီၤ. ဆူမဲာ်ညါန့ၣ် ယကလဲၤဝဲဒၣ်လၢတၢ်ကစီၣ်လၢဘၣ်ဃးဒီး ယလဲၤပာ်လီၤတၢ်ဂီၤတဘ့ၣ်ဖဲလဲၣ် ပျးန့ၢ်လိာ်သးစဲးဖိ ဃုတဘၣ်လၢၤဒီး ဝံၤ အဝဲဒၣ်ဘၣ်ဃးလၢကီၢ်အမဲရကၤ မၤဝဲဒၣ်အဝဲ vote နီၤ တၢ်ဃုထၢ ဘၣ်ဃးတၢ်ဃုထၢက့ၤဝဲဒၣ် ဘျီၣ်ဒိၣ်လၢ်နီၤ House of Representative န့ၣ်နီၤ တၢ်တခါအံၤယက press ကတၢ်မူစ့ၢ်ကီး အဝဲဒၣ်အံၤ US House Speaker နီၤ အဝဲပှၤ vote ဝဲဒၣ်သၢဘျီလံနီၤ တဝဲ ဘၣ်မနုၤအဃိလဲၣ် ပှၤ vote ဝဲဒၣ်သၢဘျီလံက House of Representative န့ၣ် အဝဲ Republic အဖှဲးနၢၤမ့ၢ်နီၤ အဃိသတးန့ၣ် ပှၤကဃုထၢဝဲဒၣ်ခိၣ်တဂၤန့ၣ်ဧါ ပှၤဃုထၢဝဲဒၣ်ခိၣ်တဂၤအဃိသတးန့ၣ် အဝဲမၤဝဲဒၣ်တၢ်ဃုထၢဂၤန့ၣ် သၢဘျီလံနီၤ အတၢ်တနၢၤနီတဘျီဘၣ်နီၤ ဒ်သိးလၢပသ့ၣ်ညါဖဲဖဲအံၤန့ၣ်နီၤ အဝဲဒၣ်တၢ်ဖုပှၢ်တဂၤအံၤ တတၢတဂၤအံၤနီၤ အမံၤဝဲဒၣ်လၢ Kevin McCarthy နီၤ Kevin McCarthy အသးအိၣ်ဝဲဒၣ် 57 နံၣ်နီၤ အဝဲန့ၣ် အပူၤကွံာ်န့ၣ် မၤဘူဒၣ်လၢအဝဲထံရူၢ်ကီၢ်သဲးမ့ၢ်နီၤ ကဲဘၣ်ဝဲစ့ၢ်ကီး လၢတဘျီညါန့ၣ် တၢ်ဃုထၢဝဲလၢခိၣ်ကတၢၢ်တဂၤလၢ အကဲဝဲဒၣ် ဘျီၣ်ဒိၣ်လၢအခိၣ်ကတၢၢ်တဂၤမ့ၢ်နီၤ အဃိန့ၣ်လၢ Republic အခၢၣ်စးအခိၣ်ဒိၣ်တၢၢ်တဂၤန့ၣ် အဝဲကဘၣ် House of Commons မ့ၢ်နီၤ ဒီးတၢ်ဃုထၢဝဲဒၣ်သၢဘျီလံနီၤ နီၢ်ကီၢ်န့ၣ် တဲဝဲဒၣ် အဝဲဒၣ်တၢ်လၢ House of Representative န့ၣ် အကဘၣ်အိၣ်ဝဲဒၣ် 2435 ဖျၢၣ် အဃိန့ၣ် ပှၤလၢအနၢၤတဂၤန့ၣ် အမဲန့ၣ် အစှၤကတၢၢ်န့ၣ် ကဘၣ်န့ၢ်ဝဲဒၣ် 218 မဲမ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲန့ၣ် အမဲန့ၢ်လီၤ 203 လီၤနီၤ အတၢ် 203 န့ၣ် အတၢ်လိၣ်ဒံးဖးအါဒံးလၢအကန့ၢ်ဘၣ်ဝဲဒၣ်န့ၣ် တၢတဝီန့ၣ် အတၢ်န့ၢ် 200 ဒီး အတၢ်န့ၢ်ဝဲဒၣ်ဒီး 203 လီၤမ့ၢ်နီၤ အဃိန့ၣ် သၢဝီလံန့ၣ် အတၢ်န့ၣ်တထီၣ်ဘးဒံးဘၣ်နီၤ အဃိန့ၣ် အဝဲန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲတဲဝဲဒၣ်ဒ်အံၤနီၤ တၢ်ကစီၣ်ပာ်ဖျါဝဲဒၣ်စးထီၣ်လၢစးထီၣ်န့ၣ်ဒီး အမဲရကၤနံၣ် 100 တီၢ်ပူၤန့ၣ်နီၤ တၢ်ဃုထၢဝဲဒၣ်အဝဲ House of Representative အခိၣ်အနၢ်န့ၣ် ခီပညီလၢတသ့တဘၣ်တကဲထီၣ်လိၣ်ထီၣ်နီတဘျီတဘျီတဘျီ ခီပညီအတၢ်န့ၣ်မ့ၢ်တနၢၤနီတဘျီန့ၣ် ကဘၣ်မၤဝဲတုၤလၢ ခီပညီမ့ၢ်တဝံၤဘၣ်ဒီးကဘၣ်မၤအသၢဘျီလံမ့ၢ်နီၤ သၢဘျီဝံၤလံတန့ၢ်ဘၣ် မၤဒီးဝဲလွံၢ်ဘျီတနံၤညါအံၤ 4 သီန့ၣ်နီၤ နာ်က့အဆၢအီၤဒီးပတန့ၢ်ဘၣ်ဒံးဘၣ်အဃိသတးန့ၣ် အဝဲဃုထၢကဒီးဝဲသီတဘျီ 4 သီန့ၣ် မ့ၢ်အတၢ်ဆၢကဟဲထီၣ်ကဲလဲၣ်ဒ်န့ၣ် ဆိကမိၣ်ခဲမုၢ်ဆ့ၣ်မးပကတဲဘၣ်န့ၣ်လီၤပသးကဒီး ခဲကဲအီၤဒီးပတန့ၢ်အဆၢဒံးဘၣ် ပန့ၢ်အဆၢလၢသၢဝီတဝီတလီၤ လွံၢ်ဝီတဝီဆၢအီၤပတန့ၢ်ဒံးဘၣ် အဃိန့ၣ် လွံၢ်ဝီမ့ၢ်ဂ့ၤ ယဲၢ်ဝီမ့ၢ်ဂ့ၤနီၤ မ့ၢ်တနၢၤဘၣ်န့ၣ် ကဘၣ်မၤဝဲ ကဘၣ်ဃုထၢဝဲဃုထၢဝဲတုၤလၢ အကဘၣ်နၢၤတၢ်တစုန့ၣ်လီၤ အဝဲန့ၣ်န့ၣ် အဃိန့ၣ် Republic အဖှဲးဒုးမ့ၢ်တဲဒုး ထံရူၢ်ကီၢ်သဲးတၢ်ဟူးတၢ်ဂဲၤဒုး အဝဲ ကပာ်ထီၣ်ဝဲဒၣ်ခိၣ်အနၢ်ခၢၣ်စးယဲဒုး အဘၣ်ဒိဘၣ်ဒိဒိၣ်မးနီၤ ပှၤဃုထၢခံဝီသၢဝီလံလီၤဂာ်ဒ်သိးလၢ တၢ်ခံဝီသၢဝီန့ၣ် မ့ၢ်ဝဲတလီၢ်ကီၢ်နၤဘၣ်လီၤ ပမ့ၢ်လီၢ်ကီၢ်နၤန့ၣ် တဝီန့ၣ်နနၢၤလီၤမ့ၢ်နီၤ သၢဝီလံဒီးနတနၢၤဘၣ် ဃုထၢလၢသီတတံၢ်တံၢ်ဆိသးလၢကနၢၤကဲလဲၣ်သ့ၣ်ညါဘၣ်နီၤ အကဲဝဲဒၣ် ဖါတံၢ်တဂၤန့ၣ်မ့ၢ်နီၤ ကဲဝဲဒၣ် Kevin McCarthy ဂၤန့ၣ်မ့ၢ်နီၤ အဃိသတးန့ၣ်နီၤ 218 အမ့ၢ်ကဘၣ်နၢၤဘၣ်ဆၣ်သနာ်က့ အမ့ၢ်အန့ၢ်လီၤ 203 လီၤ အဃိန့ၣ်လိၣ်န့ၣ်တဘျုးမးဒံးဒီးတၢ်မၤဝဲဒၣ်သၢဝီလံ အဃိန့ၣ်တန့ၢ်ဒံးဘၣ် တၢ်ကဘၣ်ဆဲးမၤဆဲးမၤဒီးတုၤလၢအန့ၢ် အမ့ၢ်ပှဲၤဝဲဒၣ်တစုန့ၣ်လီၤ တၢ်တဲဝဲဒၣ်ဒ်အံၤ အမဲရကၤန့ၣ် အနံၣ်လၢအကယၤ အတီၢ်ပူၤအံၤန့ၣ် ခီပညီတၢ်တကဲထီၣ်ဘူးအသးယဲနီတဘျီဘျီမ့ၢ်နီၤ ပှၤဃုထၢဝဲဒၣ်အဝဲ House of Senate အခိၣ်မ့ၢ်ဂ့ၤ ဘျီၣ်ဒိၣ်ထးခိၣ်မ့ၢ်ဂ့ၤ ဘျီၣ်ဒိၣ်လးအခိၣ်ကတၢၢ်တဂၤမ့ၢ်ဂ့ၤန့ၣ် အဝဲအတကဲထီၣ်သးကဲနီတဘျီဘၣ် မ့ၢ်တၢ်ဆိကတၢၢ်တဘျီလၢနံၣ် 100 အတီၢ်ပူၤနီၤ အဃိန့ၣ်န့ၣ် အဝဲဒၣ်ဘၣ်မနုၤဃိလၢပှၤတစဲးဝဲဒၣ် Kevin McCarthy ဂၤဘၣ်လဲၣ်နီၤ အမ့ၢ်တနၢၤထီၣ်ဘၣ်လဲၣ် တဲဝဲဒၣ်ပှၤက့ၤကွၢ်က့ၤအရာဇဝင်အဂ့ၢ်အကျိၤလၢအပူၤကွံာ်နီၤ အဝဲ အတၢ်ဖံးတၢ်မၤသ့ၣ်တဖၣ်န့ၣ် တဂ့ၤဘၣ်တဲဝဲဒၣ် အတဘၣ်လီၤအသးဒီးအဝဲ Democrat Party အဖှဲးအါအါဘၣ်နီၤ အဃိသတးန့ၣ် အဝဲဖံးတၢ်မၤတၢ်နာ်က့န့ၣ် အတၢ်ကဲထီၣ်လိၣ်ထီၣ် ပကတဲလဲၣ် အထီးအထါနဲၣ်ပၠးဝဲလီၤတံၢ်လီၤဆဲးတအိၣ် အတၢ်ကဲထီၣ်လိၣ်ထီၣ်တဂ့ၤဘၣ်မ့ၢ်အဃိန့ၣ် ပြဿနာအိၣ်ဒီဒူၣ်အဃိန့ၣ် အဝဲကဲထီၣ်သးတၢ်တဂၤန့ၣ်ထံၣ်အဖါတံၢ် ပှၤဝဲန့ၣ် sorry sorry နီၤ ပှၤဝဲန့ၣ် ကဘၣ်ကဲထီၣ်ဝဲဒၣ်မ့ၢ်တဲန့ၣ် ကဘၣ်ကဲထီၣ်ဝဲဒၣ် Republic လၢအဝဲဒၣ် House of Representative အခိၣ်တၢတဂၤ မ့ၢ်တဲအီၤဒီး ကကဲဝဲဒၣ်ခၢၣ်စးလၢ Donald Trump ဆူမဲာ်ညါ Donald Trump ကလီၤတၢ်ဃုထၢ နာ်က့ဒီးခဲကဲန့ၣ် Donald Trump တလီၤဒံးဘၣ်ထဲအပှၤမးန့ၣ် တၢ်ဃုထၢအီၤန့ၣ် အမ့ၢ်တပှဲၤထီၣ်ဘၣ်ခံဘျီ သၢဘျီလံနီၤ ပှၤကမၤဝဲလွံၢ်ဘျီဒီးလံ အဃိသတးန့ၣ် လွံၢ်ဘျီဆၢထီၣ်ကဲလဲၣ် ယဲၢ်ဘျီဆၢထီၣ်ကဲလဲၣ် အဒုဒီး ပကတဲန့ၢ်လီၤကဒီးသးန့ၣ်လီၤနီၤ ဒီပုၢ်ဝဲၢ်အိၣ်ဝဲဒၣ်လၢအမဲရကၤသ့ၣ်တဖၣ်န့ၣ် အဝဲဒၣ်ကြၢးပာ်သူၣ်ပာ်သးအါတက့ၢ် ဘၣ်လၢပှၤဃုထၢထီၣ်ဝဲဒၣ်သုးခိၣ်သုးနၢ်န့ၣ်နီၤ မ့ၢ် Republic ဧါ မ့ၢ် Democrat ဧါနီၤ တဂၤဂၤလၢဂုၤလီၤသးခံဆ့ၣ်နီၤလီၤ အဃိသတးန့ၣ်ဒီး ခဲကဲန့ၣ် မ့ၢ်ကွၢ်တကပၤဒုးဘၣ်ဒီး Republic န့ၣ် အဝဲအဖှဲးန့ၣ် အဘၣ်ဒိဖးရၤညါ အ credit လီၤဖးရၤညါနီၤ ဃုထၢထီၣ်ဝဲသၢဝီလံမး ပှၤအမဲတပှဲၤဒံးဘၣ်န့ၣ် တဖးနးလံတၢ်န့ၣ်နီၤ တၢ်ဘၣ်မနုၤဃိလၢအမဲရကၤနံၣ်ကယၤတီၢ်ပူၤဒီး တၢ်တမၤသးက့နီတဘျီ တရၣ်ဆိကတၢၢ်တဘျီလီၤနီၤ အဃိန့ၣ် လၢပူၤကွံာ်ဒီးပှၤထၢတဘျီလီၤ မ့ၢ်နၢၤဒီးနၢၤလီၤ မ့ၢ်ဆူၣ်ဒီးဆူၣ်လီၤ အတၢ်အံၤန့ၣ် တန့ၢ်နီတဘျီဘျီဘၣ်အဃိသတးန့ၣ်နီၤ ပဘၣ်ပာ်သူၣ်ပာ်သးဝဲဒၣ်စ့ၢ်ကီးန့ၣ်လီၤနီၤ အဝဲအံၤတခါလၢတၢ်ကစီၣ်လၢတနံၤညါအံၤ ပတဲဘၣ်နသးစဲးဖိမုၣ်ဖိန့ၣ်လီၤ ယမ့ၢ်တဲဝဲဒၣ် Republic ဒီး Democrat တၢ်ဂ့ၢ်ဒီး ပှၤကဟဲဆိၣ်ဒီးယၤဝံသးစူၤလီၤဆိၣ်ယၤတဂ့ၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီး အဝဲ ပတဲန့ၢ်လီၤပၠးသးကကန့ၣ်လီၤနီၤ အဃိသတးန့ၣ် ကွၢ်ဝဲဒၣ် comment စဲးဖိ Hello, hello everyone. Hello သရၣ်မုၣ် Happy New Year. God bless you family. You too သရၣ်အဲၣ်စၢဂ့ၤ ပကထံၣ်လီၤကဒီးသးလၢတၢ်ကစီၣ်မ့ၢ် update သးလၢလီၢ်ခံတဘိ ခဲမုၢ်ဆ့ၣ်ဧါ တၢ်ကစီၣ်အိၣ်ညါတဘျုးခါညါလၢဘၣ် share နသး